မါန့ၣ်လီၤ. ပစံးဘျုးဘၣ်က့ၤ ဖိခွါအဖိနီၢ်ကစၢ်ဒၣ်ဝဲ ဒီးယွၤအပှၤဂီၢ်မုၢ် လၢပမၤလၤကပီၤကစၢ်ယွၤလၢတၢ်သးဝံၣ်စံးထီၣ်ပတြၢၤန့ၣ်လီၤ. တနံၤညါအံၤ လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢကစၢ်ယွၤအကလုၢ်ကထါလၢလံာ်စီဆှံခံတီၤ လၢပကမၤလိ ဒီးဆိကမိၣ်သကိးအဂီၢ်န့ၣ်န့ၣ် လံာ်စီဆှံတတီၤန့ၣ်န့ၣ် ဖျါဝဲဒၣ်ဖဲလံာ် 1 ယိၤဟၣ်အဆၢဖးဒိၣ် 2 အဆၢဖိ 28, လံာ် 1 ယိၤဟၣ်အဆၢဖးဒိၣ် 2 အဆၢဖိ 28, ဒီးခဲကနံၣ်အံၤ ဖိဆံးသ့ၣ်ဧၢ, တုၤအအိၣ်ဖျါထီၣ်ဒီး, ဒ်သိးပကပာ်သးခူတလ့ၢ်, ဒီးသုတမဲာ်ဆှးလၢအမဲာ်ညါ, ဖဲအဟဲဝဲန့ၣ်တဂ့ၤဒီး, အိၣ်သုဝဲ, ဆိသုဝဲ လၢအပူၤတက့ၢ်. ခံတီၤတတီၤန့ၣ်န့ၣ် ဖျါစ့ၢ်ကီးဝဲဒၣ်ဖဲလံာ်ယိၤဟၣ်, လံာ်ယိၤဟၣ်အဆၢဖးဒိၣ် 15, လံာ်ယိၤဟၣ်အဆၢဖးဒိၣ် 15 အဆၢဖိ 4 န့ၣ်တဲဝဲဒ်အံၤ, အိၣ်သုဝဲ, ဆိသုဝဲလၢယပူၤ, ဒီးယကအိၣ်ယကဆိလၢသုပူၤလီၤ. ဒ်ဒ့မ့ၢ်တအိၣ်တဆိဘၣ်လၢစပံးမုၢ်အလိၤဘၣ်ဒီး, သးဒၣ်တၢ်တသ့ဘၣ်အသိးန့ၣ်, သုဝဲသ့ၣ်အံၤ, သုမ့ၢ်တအိၣ်ဘၣ်လၢယပူၤဘၣ်ဒီး, သုသးထီၣ်တသ့ဘၣ်ဒ်န့ၣ်အသိးလီၤ. တနံၤညါအံၤလၢတၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤအကလုၢ်ကထါ, ဘၣ်ထွဲဒီးလံာ်စီဆှံခံတီၤအံၤန့ၣ်န့ၣ်, တၢ်ဂ့ၢ်အခိၣ်သ့ၣ်, တၢ်ဂ့ၢ်လၢပကမၤလိသကိးအီၤန့ၣ်န့ၣ် တဲဘၣ်ပှၤ, ဖဲပအိၣ်ဒီးယွၤန့ၣ် ပမၤနၢၤတၢ်သ့လီၤ. ဖဲပအိၣ်ဒီးယွၤန့ၣ် ပမၤနၢၤတၢ်သ့လီၤ. တၢ်ကတိၤလၢညါတစဲးဒ်န့ၣ်လီၤ. ပကွၢ်ကဒါက့ၤ မုၢ်မဆါတနံၤညါအံၤ, ဟီၣ်ခိၣ်အမဲာ်ဖံးခိၣ် ပှဲၤဒီးတၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်အကလုာ်ကလုာ်န့ၣ်လီၤ. အဃိန့ၣ်န့ၣ် ပမ့ၢ်တအိၣ်ဒီးကစၢ်ယွၤဘၣ်န့ၣ်န့ၣ်, ပလဲၤခီဖျိဝဲဒၣ်ဟီၣ်ခိၣ်အံၤန့ၣ်န့ၣ် ပတဲန့ၣ်မးလၢတညီဘၣ်, တမုာ်ဘၣ်. အဃိသတးဒီးပထံၣ်ဘၣ်ဝဲဒၣ်လၢပှၤတနီၤနီၤ တုၤမ့ၢ်အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤလံန့ၣ်န့ၣ် မၤကတၢၢ်ကွံာ်ဝဲဒၣ်အတၢ်အိၣ်မူ လၢဟီၣ်ခိၣ်အမဲာ်ဖံးခိၣ်အိၣ်အါမးန့ၣ်လီၤ. အဃိသတးဒီး တနံၤညါအံၤ တၢ်ဂ့ၢ်လၢပကမၤလိ ဒီးဒုးသ့ၣ်နီၣ်ထီၣ်လိာ်သကိးပသး, တၢ်ဂ့ၢ်အခိၣ်သ့ၣ်လၢအတဲဘၣ်ပှၤ, ဖဲပအိၣ်ဒီးယွၤန့ၣ် ပမၤနၢၤတၢ်သ့လီၤ. ကစၢ်ယွၤန့ၣ်န့ၣ် အဝဲန့ၣ်အိၣ်ဒီးပှၤထီဘိန့ၣ်လီၤ. ထဲတမံၤပဝဲဒၣ်သ့ၣ်တဖၣ်အံၤန့ၣ်န့ၣ် ပတအိၣ်ဒီးကစၢ်ယွၤဘၣ်အဃိသတးဒီး ပတဲန့ၣ်မးလၢ တၢ်ကီတၢ်ခဲန့ၣ် ပလဲၤခီဖျိအီၤကီ. အဃိန့ၣ်န့ၣ် တၢ်ကတိၤလၢပတဲန့ၣ်မးလၢ ပကအိၣ်ဒီးယွၤန့ၣ်န့ၣ် ပတဲအီၤညီညီဖိန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် တဘျီတခီၣ်တၢ်ကတိၤညီညီဖိတလၢအီၤန့ၣ်န့ၣ် ပတဲန့ၣ်မးလၢပတပာ်သူၣ်ပာ်သးဘၣ်န့ၣ်အိၣ်. အဃိသတးဒီး ပဘၣ်အိၣ်ဒီးကစၢ်ယွၤန့ၣ်န့ၣ် ပတဲန့ၣ်မးလၢ တမ့ၢ်ဝဲဒၣ်လၢသူၣ်လၢသးနီၢ်နီၢ်ဘၣ်အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်န့ၣ် ပလဲၤခီဖျိအီၤတသ့ဘၣ်. အဃိသတးဒီး ကစၢ်ယွၤလၢပဘါအီၤန့ၣ် အၢၣ်လီၤတၢ်ဒီးပှၤလီၤတံၢ်လီၤဆဲး လၢယကအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်. ဖျါဝဲဒၣ်ဖဲလံာ်မးသဲအဆၢဖးဒိၣ် 28 အဆၢဖိ 19 လၢအကတၢၢ်ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအၢၣ်လီၤပှၤလၢ ယကအိၣ်ဒီးသုထီဘိတဘိယူၢ်ဃီလီၤ. အဃိန့ၣ်န့ၣ် မ်ပကအိၣ်ဒီးကစၢ်ယွၤ, မ်ပကအိၣ်ဒီးကစၢ်ခရံာ်လၢပတၢ်အိၣ်မူအပူၤန့ၣ်န့ၣ် မ့ၢ်တၢ်လၢပအဲၣ်ဒိးဒုးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. အဃိန့ၣ်န့ၣ် ပကွၢ်ကဒါက့ၤဝဲဒၣ်လၢလံာ်စီဆှံအပူၤ ပှၤလၢအအိၣ်ဒီးကစၢ်ယွၤသ့ၣ်တဖၣ်န့ၣ် မ့ၢ်ပှၤလၢအမၤနၢၤတၢ်န့ၣ်လီၤ. ပကွၢ်က့ၤပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ်န့ၣ် ပတဲန့ၣ်မးလၢဘၣ်တၢ်ထုးအီၤထီၣ်လၢ ကီၢ်အဲၤကူပတူးလၢတၢ်ဆိၣ်မၢကဲကုၢ်အလီၢ်ဝံၤအလီၢ်ခံန့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်အီၤလၢထံကီၢ် လၢကီၢ်ကနၤဧၣ်န့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် လဲၤအိၣ်ဝဲန့ၣ်န့ၣ် ပတဲန့ၣ်မးလၢ အိၣ်ဝဲဒၣ်လၢကလုာ်ဒူၣ်သ့ၣ်တဖၣ်အကျါအဃိသတးဒီး အဝဲသ့ၣ်တဖၣ်န့ၣ်န့ၣ် ပတဲန့ၣ်မးလၢ ဘၣ်အိၣ်ဒီးတၢ်ဒုးတၢ်ယၤ ခီဖျိလၢ ပတဲန့ၣ်မးလၢကလုာ်ဒူၣ်အိၣ်အါ အဃိန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢအဝဲသ့ၣ်န့ၣ် ကဘၣ်ဒုးတၢ်တလီၢ်လီၢ်န့ၣ်လီၤ. ဒီးလံာ်စီဆှံပာ်ဖျါထီၣ်ဝဲဒၣ် ဖဲအဝဲသ့ၣ်န့ၣ်န့ၣ် မ့ၢ်အိၣ်ဒီးကစၢ်ယွၤန့ၣ်န့ၣ် အဝဲသ့ၣ်ဒုးတၢ်နၢၤန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်မ့ၢ်တအိၣ်ဒီးကစၢ်ယွၤ, မ့ၢ်လဲၤသဒၣ်ကွံာ်ကစၢ်ယွၤန့ၣ်န့ၣ်, ပတဲန့ၣ်မးလၢတၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်အဒုၣ်အဒါသ့ၣ်တဖၣ်န့ၣ်န့ၣ် ဟဲမၤနၢၤအီၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးပကွၢ်က့ၤဝဲဒၣ်ဖဲလံာ်စံၣ်ညီၣ်ကွီၢ်အဆၢဖးဒိၣ် 6 န့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် ဘၣ်တၢ်မၤနၢၤအီၤလၢပှၤအၤမၤလ့ဖိသ့ၣ်တဖၣ် အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်အိၣ်ဒီးတၢ်ပျံၤတၢ်ဖုး, ဘၣ်မၤအီၣ်မၤအီတၢ်န့ၣ်န့ၣ် အိၣ်ဝဲဒၣ်လၢလၢပူၤလ့ပူၤန့ၣ်လီၤ. တလီၤဆီဒီးပတဲဒံးဘၣ်လၢ ပစိၤဆၢကတီၢ်ခဲအံၤလၢပကီၢ်လၢအပူၤဘၣ်န့ၣ်လီၤ. ပကမၤအီၣ်မၤအီတၢ်လၢပဖဲခုဖဲသံၣ်, လၢပကအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ, လၢတအိၣ်ဒီးတၢ်ပျံၤတၢ်ဖုးန့ၣ်န့ၣ်တအိၣ်ဘၣ်. ပဘၣ်ကွၢ်ဆၢၣ်မဲာ်ထဲတၢ်ကီတၢ်ခဲန့ၣ်လီၤ. အိၣ်ထဲတၢ်ပျံၤတၢ်ဖုးန့ၣ်လီၤ. အဃိန့ၣ်န့ၣ် လံာ်စီဆှံန့ၣ်န့ၣ် ပတဲဒံးဘၣ်လၢလံာ်စံၣ်ညီၣ်ကွီၢ် အဆၢဖးဒိၣ် 6 န့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤဆှၢလီၤဝဲဒၣ် ကစၢ်ယွၤအကလူးလၢကလဲၤကတိၤတၢ်ဒီးစီၤကံဒိၣ်န့ၣ်လီၤ. အဃိန့ၣ်န့ၣ် ပကွၢ်ကဒါက့ၤ ကလူးအတၢ်ကတိၤန့ၣ် တဲဝဲဒၣ် ပှၤအဂံၢ်ဆူၣ်တဂၤဧၢ, နကဘၣ်ဂဲၤဆၢထၢၣ်ဒီးမၤတၢ်လၢနပှၤကလုာ်အဂီၢ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ် စီၤကံဒိၣ်တဲဝဲဒၣ် နကိးယၤလၢပှၤဂံၢ်ဆူၣ်ဘၣ်လဲၣ်. ပမ့ၢ်ပှၤဂံၢ်စၢ်လၢပအိၣ်ဒီးတၢ်ပျံၤတၢ်ဖုးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ယွၤအကလုၢ်ကထါ ဖဲစံၣ်ညီၣ်ကွီၢ်အဆၢဖးဒိၣ် 6 အဆၢဖိ 1 ဒီးဆူညါန့ၣ်န့ၣ် ပမ့ၢ်ဖးန့ၣ်န့ၣ် ပထံၣ်ဘၣ်ဝဲဒၣ်လၢ မူခိၣ်ကလူးကတိၤတၢ်ဒီးအီၤ, ဒီးဟ့ၣ်ဂံၢ်ဟ့ၣ်ဘါ, ဒီးပတဲဒံးမးလၢအဝဲကနၣ်ဝဲဒၣ်ကစၢ်ယွၤအဂီၢ် လၢကစၢ်ယွၤအိၣ်ဒီးအီၤန့ၣ်န့ၣ် အဝဲဒၣ်မၤကွၢ်ဝဲဒၣ် ပတဲဒံးမးလၢကစၢ်ယွၤလၢကျဲအဘိဘိန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. တုၤမ့ၢ်ပတဲလၢအဖုၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်လဲၤဒုးဒီးမၤနၢၤဝဲဒၣ် အဒုၣ်အဒါလၢပှၤအၤမၤလ့ဖိန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် အဒုၣ်အဒါသ့ၣ်တဖၣ်န့ၣ်န့ၣ် ဒ်မဲအိၣ်ဟီၣ်အိၣ်အသိးန့ၣ်လီၤ. အိၣ်အါအါဂီၢ်ဂီၢ် အဲၣ်ဒိးတဲဝဲဒၣ်အခီပညီ အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်ကတဲာ်ကတီၤထီၣ်ဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် အါအါဂီၢ်ဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤတဲအီၤ ပှၤထဲန့ၣ်အိၣ်အါဒဲးလၢ နကသ့ၣ်ညါလၢယအိၣ်ဒီးသုန့ၣ်န့ၣ် ပှၤဝဲန့ၣ်န့ၣ် ပတဲဒံးမးလၢ ပှၤထဲအံၤန့ၣ်န့ၣ် အိၣ်ဝဲဒၣ်အါဒဲးလၢအခၢၣ် အဃိသတးဒီးမၤလီၤစှၤ ဒီးပထံၣ်ဘၣ်ဝဲဒၣ် အဝဲထုလီၤစှၤဝဲ ထုလီၤစှၤဝဲ လၢခံန့ၣ်န့ၣ် အိၣ်တ့ၢ်ဒၣ်ထဲပှၤ 300 ဂၤန့ၣ်လီၤ. အဃိန့ၣ်န့ၣ် ပှၤ 300 ဂၤန့ၣ်န့ၣ် ကလဲၤဒုးတၢ်န့ၣ် မၤဝဲဒ်လဲၣ်. လံာ်စီဆှံပာ်ဖျါထီၣ်ဝဲဒၣ် အဝဲသ့ၣ်လဲၤကၠီၣ်ဝဲဒၣ်သပၢၤ ဒီးစိာ်ဝဲဒၣ်ဒီး ပတဲဒံးမးလၢ မ့ၣ်အူဒၢ တၢ်လၢနကလဲၤဒုးတၢ်န့ၣ်န့ၣ် နကဘၣ်ကတဲာ်ကတီၤထီၣ်သးဒ်သုဖိလၢလၢပှဲၤပှဲၤအသိး, ဘၣ်ဆၣ်သနာ်က့န့ၣ်န့ၣ် ကဘၣ်သ့ၣ်ညါဝဲဒၣ်လၢ ကစၢ်ယွၤအိၣ်ဒီးအဝဲသ့ၣ်, ဒီးအဝဲသ့ၣ်အိၣ်ဒီးကစၢ်ယွၤ အဒုၣ်အဒါကသ့ၣ်ညါဝဲဒၣ်အဂီၢ်န့ၣ်န့ၣ် ကစၢ်ယွၤကမၤတၢ်လၢအဝဲသ့ၣ်တဖၣ်အကျါ လၢပှၤ 300 အဂီၢ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ စီၤကံဒိၣ်ဒီးပှၤ 300 န့ၣ်န့ၣ် လဲၤဝဲဆူအဒုၣ်အဒါသူၣ်ဒဲအလီၢ်တဘျီဃီ, ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ စီၤကံဒိၣ်မၢလိာ်ဝဲသ့ၣ်တဲဝဲဒၣ်, ယမ့ၢ်မၢလိာ်သု လၢဒိးသ့ၣ်ဖးသပၢၤန့ၣ်န့ၣ် ဒိးသ့ၣ်ဖးက့ၤအီၤ, ဒီးကိးထီၣ်ဝဲဒၣ် ယွၤဒီးစီၤကံဒိၣ်အနါတဘ့ၣ်တက့ၢ်န့ၣ်န့ၣ်, အဝဲသ့ၣ်မ့ၢ်ကိးထီၣ်ဝဲဒၣ်ဒ်န့ၣ်န့ၣ်န့ၣ် ကမၤတနၢၤတၢ်န့ၣ်လီၤ. ဖဲန့ၣ်ပတဲလၢအဖုၣ်လီၤ. အဝဲသ့ၣ်လဲၤသကိးဝဲဒၣ်လၢတၢ်နာ်ယွၤ, ဒီးလၢတၢ်လဲၤတုၤဝဲဒၣ်လၢပှၤသုးဖိသူၣ်ဒဲအလီၢ်န့ၣ်န့ၣ်, အဝဲသ့ၣ်တဖၣ်န့ၣ်န့ၣ် ပတဲဒံးမးလၢ ဒိးသ့ၣ်ဖးဝဲဒၣ် ပတဲဒံးမးလၢသပၢၤ, ဒီးပထံၣ်ဝဲဒၣ်လၢ အိၣ်ဒီးမ့ၣ်အူဒၢဒွဲကဲၤဝဲအဃိသတးဒီးပထံၣ်ဝဲဒၣ် အဒုၣ်အဒါသ့ၣ်တဖၣ်န့ၣ်န့ၣ် ဆိကမိၣ်ဝဲဒၣ်လၢ ပတဲဒံးမးလၢ ပှၤသုးမုၢ်သံၣ်ဘိသ့ၣ်တဖၣ်ဟဲအါအါဂီၢ်လၢကမၤနၢၤအဝဲသ့ၣ်, အဃိသတးဒီးအဝဲသ့ၣ်အိၣ်ဒီးတၢ်သူၣ်ပျံၤသးဖုး, ဒီးပှၤအါအါဂီၢ်ဂီၢ်သ့ၣ်တဖၣ်န့ၣ်န့ၣ် ဃ့ၢ်ကွံာ်ဝဲဒၣ်, ဒီးပှၤ 300 န့ၣ်န့ၣ် မၤနၢၤဝဲဒၣ်တၢ်န့ၣ်လီၤ. ပာ်ဖျါထီၣ်ဝဲဒၣ်ဟီၣ်ခိၣ်သပၢၤ, ဟီၣ်ခိၣ်သပၢၤန့ၣ်န့ၣ် လံာ်ဝံယၡါယၤအဆၢဖးဒိၣ် 64 အဆၢဖိ 8 န့ၣ် ပာ်ဖျါထီၣ်ဝဲဒၣ် ပနီၢ်ခိလၢဘၣ်တၢ်တ့အီၤလၢဟီၣ်ခိၣ်ကပံာ်န့ၣ်န့ၣ် ကစၢ်ယွၤလၢအမ့ၢ်ဝဲဒၣ်ပှၤတ့သပၢၤန့ၣ်န့ၣ် တ့ပှၤဘှီပှၤန့ၣ်လီၤ. အဃိသတးဒီးစီၤကံဒိၣ်ဒီးပှၤ 300 န့ၣ်န့ၣ် ဒိးသ့ၣ်ဖးကွံာ်ဝဲဒၣ်သပၢၤ, ဒီးအိၣ်ဒီးတၢ်မၤနၢၤအသိးန့ၣ်န့ၣ် ပနီၢ်မိၢ်ပှၢ် လၢပနီၢ်ခိဝဲန့ၣ်န့ၣ် ဘၣ်တၢ်တ့အီၤလၢဟီၣ်ခိၣ်အသိးန့ၣ်န့ၣ် တၢ်တဂ့ၤတဘၣ် တၢ်သူၣ်က့ၣ်သးကါ တၢ်သူၣ်ဒိၣ်သးဖျိး တၢ်တမုာ်တလၤသ့ၣ်တဖၣ်အိၣ်လၢပပူၤသ့ၣ်တဖၣ်န့ၣ် ပကဘၣ်ဒိးသ့ၣ်ဖးကွံာ်အီၤ. ပမ့ၢ်ဒိးသ့ၣ်ဖးကွံာ်အီၤဒ်စီၤကံဒိၣ်ဒီးပှၤ 3 ကယၤအသိးန့ၣ်န့ၣ် ပကအိၣ်ဒီးတၢ်မၤနၢၤန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပမ့ၢ်ကစၢ်ယွၤအဖိ လၢကစၢ်ယွၤန့ၣ်အိၣ်ဒီးပှၤထီဘိ ထဲတမံၤန့ၣ်န့ၣ် ပကဘၣ်အိၣ်ဒီးကစၢ်ယွၤန့ၣ်လီၤ. ပသုတနာ်လီၤပဂံၢ်ပဘါ လၢပလၢပှဲၤဒီးတၢ်ဂံၢ်ဆူၣ်ဘါဆူၣ်အဃိတဂ့ၤ. ပထံၣ်ဘၣ်ဝဲဒၣ်လၢလံာ်စံၣ်ညီၣ်ကွီၢ်အပူၤစ့ၢ်ကီး ပှၤတဂၤ လၢအမံၤမ့ၢ်ဝဲဒၣ်စီၤမၤနိ. စီၤမၤနိန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်ပှၤတူၢ်ဖိန့ၣ်လီၤ. ကစၢ်ယွၤကတဲာ်ကတီၤဝဲန့ၢ်ဝဲဒၣ်အဖိခွါတဂၤ လၢကဘၣ်အုၣ်က့ၤခီၣ်က့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. အဖိခွါန့ၣ်န့ၣ် ယုာ်ဝဲဒၣ်အမံၤလၢ စီၤၡံၣ်စိၣ်န့ၣ်လီၤ. စီၤၡံၣ်စိၣ်န့ၣ်န့ၣ် ပှၤဖိသၣ်ဒၣ်လဲာ်သ့ၣ်ညါအဂ့ၢ်န့ၣ်လီၤ. အဃိန့ၣ်န့ၣ် ပကွၢ်ကဒါက့ၤစီၤၡံၣ်စိၣ်န့ၣ်န့ၣ် တချုးလၢအအိၣ်ဖျဲၣ်ထီၣ်ဒံးဘၣ်န့ၣ်န့ၣ် အမိၢ်န့ၣ်ပာ်စီဆှံအသး, ဒီးပတဲဒ်မးလၢဒုၣ်တၢ်အီၣ်တၢ်အီသ့ၣ်တဖၣ်. အဃိန့ၣ်န့ၣ် ကစၢ်ယွၤအကလူးန့ၣ်တဲဝဲဒၣ် နဖိခွါအံၤန့ၣ်န့ၣ် ကကဲထီၣ်ဝဲဒၣ် ပှၤလၢအကအုၣ်က့ၤခီၣ်က့ၤဝဲဒၣ် ယပှၤဂီၢ်မုၢ်, ကကဲထီၣ်ဝဲဒၣ်ပှၤနစၤရံ, ပှၤလၢအမၤထူၣ်ဖျဲးထီၣ်က့ၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. အဃိသတးဒီးအမိၢ်န့ၣ် ကဟုကယာ်အီၤ, ဒီးဖဲအနီၢ်ဆံးခါအဒိၣ်ထီၣ်ဆၢကတီၢ်န့ၣ် အတၢ်အိၣ်မူန့ၣ် အိၣ်ဒီးယွၤတဘိယူၢ်ဃီန့ၣ်လီၤ. ဘၣ်ဆၣ်သနာ်က့တုၤမ့ၢ်ဒိၣ်ထီၣ်ဒိၣ်တုာ်ခိၣ်ပှဲၤတဘျီဃီန့ၣ်န့ၣ် ကဘၣ်အိၣ်ဒီးကစၢ်ယွၤန့ၣ်န့ၣ် အသးန့ၣ်န့ၣ်နာ်လီၤအဂံၢ်ဘါ လၢယမ့ၢ်ပှၤဂံၢ်ဆူၣ်အဃိသတးဒီး ပထံၣ်ဘၣ်ဝဲဒၣ်လၢ ကစၢ်ယွၤတပၢဘၣ်အသးအဃိန့ၣ်န့ၣ် မုၣ်ကီၤလံၢ်ပၢလီၤ. ပထံၣ်ဘၣ်ဝဲဒၣ်လၢ အဝဲဒၣ်လဲၤအဲၣ်ဝဲဒၣ်အမါ လၢမ့ၢ်ဝဲဒၣ်ပှၤဖလ့ၡတၢ်မုၣ်ဖိလၢအမ့ၢ်ဝဲဒၣ် နီၢ်ဒလံလး. အဃိန့ၣ်န့ၣ် ပကွၢ်ကဒါက့ၤ အဝဲဒၣ်လဲၤန့ၢ်ဝဲဒၣ် အမါလၢပတဲဒ်မး လဲၤဟံးန့ၢ်ဝဲဒၣ်အမါလၢအဒုၣ်အဒါအဃိန့ၣ်န့ၣ် အမိၢ်ပၢ်န့ၣ်တဘၣ်သူၣ်ဘၣ်သးဘၣ်. ဘၣ်ဆၣ်သနာ်က့ အဝဲဒၣ်လၢတၢ်ဘၣ်သးပူၤ ပတဲဒ်မးလၢပာ်ဆူၣ်ထီၣ်အသး ပတဲဒ်မးလၢနာ်န့ၢ်ဝဲအဂံၢ်ဘါအဃိသတးဒီးလဲၤဝဲလီၤ. တုၤမ့ၢ်လဲၤတုၤလၢပိာ်မုၣ်အိၣ်တဘျီဃီန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပတဲလၢအဖုၣ်လီၤ. အဝဲန့ၣ်န့ၣ် လၢခံန့ၣ်န့ၣ် ဘၣ်တၢ်တံာ်ကွံာ်ဝဲဒၣ်အခိၣ်, ဒီးအဂံၢ်ဘါန့ၣ်ဟးဂီၤလၢာ်ကွံာ်ဝဲဒၣ်, ဒီးအဒုၣ်အဒါန့ၣ်န့ၣ် မၤနၢၤအီၤ, ဒီးဘၣ်တၢ်ခွဲထီၣ်ကွံာ်ဝဲဒၣ်အမဲာ်ချံ, ဒီးဘၣ်သံဝဲဒၣ်လၢအဒုၣ်အဒါအကျါန့ၣ်လီၤ. ခီဖျိလၢတဒိပၢဒိဆှၢလၢၤအသးလၢကစၢ်ယွၤ, ဒီးနာ်န့ၢ်အဂံၢ်ဘါ, တအိၣ်ဒီးကစၢ်ယွၤလၢၤဘၣ်အဃိန့ၣ်န့ၣ် ပတဲဒ်မးလၢမုၣ်ကီၤလံၢ်န့ၣ်န့ၣ် ဟဲဒိၣ်စိဒီးပၢ ဒီးမၤနၢၤဝဲဒၣ်တၢ်အိၣ်မူန့ၣ်လီၤ. အဃိသတးဒီးလၢတၢ်ဂ့ၢ်အဖီခိၣ်န့ၣ်န့ၣ် ပကမၤလိသကိးဝဲဒၣ် တၢ်နီၤဖးလၢ ထဲခံဘီလီၤ. တၢ်နီၤဖးတၢတဘီလၢအတဲဘၣ်ပှၤ ဖဲပအိၣ်ဒီးယွၤန့ၣ် ပမၤနၢၤဟီၣ်ခိၣ်တၢ်ကီတၢ်ခဲသ့လီၤ. ဖဲပအိၣ်ဒီးယွၤန့ၣ် ပမၤနၢၤဟီၣ်ခိၣ်တၢ်ကီတၢ်ခဲသ့လီၤ. လံာ် 1 ယိၤဟၣ် အဆၢဖးဒိၣ် 2 အဆၢဖိ 28 ဒ်ယဖးဖျါထီၣ်ဒ် မုၢ်ကတၢ်ဂ့ၢ်န့ၣ်န့ၣ် ပာ်ဖျါထီၣ်ဝဲဒၣ် သးပှၢ်စီၤယိၤဟၣ်တဂၤန့ၣ်န့ၣ် ကွဲန့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ဒီးဒိလီၤဝဲဒၣ်ပှၤလၢ အစူၢ်က့ၤနာ်က့ၤတၢ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢအမ့ၢ်ဝဲဒၣ် ဖိဆံးသ့ၣ်တဖၣ် မ့ၢ်ဝဲဒၣ်ကစၢ်ယွၤအဖိသ့ၣ်တဖၣ်န့ၣ်လီၤ. အဃိသတးဒီးပာ်ဖျါထီၣ်ဝဲဒၣ်လၢမုၢ်တနံၤ လၢပကသဂၢၢ်ဒီးကစၢ်ယ့ၣ်ၡူးခရံာ်န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ပှဲၤဒီးတၢ်သူၣ်ခုသးခု, ဖဲပအိၣ်လၢဟီၣ်ခိၣ်အဆၢကတီၢ် ပလဲၤခီဖျိတၢ်ကသ့အဂီၢ်န့ၣ်န့ၣ်, ပမၤနၢၤတၢ်ကသ့အဂီၢ်န့ၣ်န့ၣ် ပကသဂၢၢ်ဒီး ကစၢ်ယ့ၣ်ၡူးခရံာ် လၢအဟဲဆၢကတီၢ်လၢတၢ်သူၣ်ခုသးခုအဂီၢ်န့ၣ်န့ၣ် ကွဲဒီးဟ့ၣ်ဂံၢ်ဟ့ၣ်ဘါဝဲ, ပမ့ၢ်ဖးဝဲဒၣ်လၢအဆၢဖိ 1 ဒီးတုၤလၢအကတၢၢ်န့ၣ်န့ၣ် တၢ်ကတိၤလၢကွဲဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါလဲၤလဲၤလီၤ. အဃိသတးဒီး ပထံၣ်ဘၣ်ကဒါက့ၤလၢဟီၣ်ခိၣ်အမဲာ်ဖံးခိၣ်န့ၣ်န့ၣ် တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်အကလုာ်ကလုာ်န့ၣ်လီၤ. ပကမၤနၢၤဟီၣ်ခိၣ်န့ၣ်န့ၣ် ပမၤနၢၤအီၤတသ့ဘၣ်. ဘၣ်မနုၤဃိလဲၣ်န့ၣ် ပထံၣ်ဘၣ်ဝဲဒၣ်လၢဟီၣ်ခိၣ်န့ၣ်န့ၣ် ပတဲဒ်မးလၢ ဒ်ပတဲဒ်မးဟီၣ်ခိၣ်အသိးသတးဒီး အိၣ်ပှဲၤဒီးတၢ်ဟီၣ်တၢ်ယၢၤတၢ်ကီတၢ်ခဲန့ၣ်လီၤ. ဘၣ်ဆၣ်န့ၣ်န့ၣ် လံာ်ယိၤဟၣ်အဆၢဖးဒိၣ် 16 အဆၢဖိ 33 လၢအကတၢၢ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ် လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. ပှၤလၢအမၤနၢၤဟီၣ်ခိၣ်န့ၣ်န့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးဒီး ဒ်သိးဒီးပကမၤနၢၤဝဲဒၣ်ဟီၣ်ခိၣ်ကသ့အဂီၢ်န့ၣ်န့ၣ် တၢ်လၢပကဘၣ်ပာ်လီၤဝဲဒၣ် ပခိၣ်လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ပကွၢ်ကဒါက့ၤ စီၤဒၤဝံးအနီၢ်ကစၢ်ဒၣ်ဝဲန့ၣ်န့ၣ် ဖဲအဝဲဒၣ်တချုးကဲထီၣ်ဝဲဒၣ်စီၤပၤအဆၢကတီၢ်န့ၣ်န့ၣ်, ဖဲအဝဲဒၣ် ပတဲဒ်မးလၢလဲၤဒီးမၤနၢၤဝဲဒၣ်စီၤကၤလံယၤအဆၢကတီၢ်, ဖဲန့ၣ်ဆၢကတီၢ်န့ၣ်န့ၣ် အမံၤပှၢ်န့ၣ်န့ၣ် ပတဲဒ်မးလၢ ဃုမၤသံအီၤ, ခီဖျိဝဲဒၣ်လၢအဝဲဒၣ်မ့ၢ်ပှၤတဂၤလၢပာ်ဒိၣ်ကစၢ်ယွၤ, ဒီးပတဲဒ်မးလၢမ့ၢ်ပှၤတဂၤလၢ အမံၤဒိၣ်န့ၢ်ဒံး ပတဲဒ်မးလၢစီၤစီလူးအဃိသတးဒီးအမံၤပှၢ်န့ၣ်န့ၣ် ကွၢ်အီၤတမုာ်ဘၣ်, ဒီးအမံၤပှၢ်န့ၣ်န့ၣ် တပျဲဝဲဒၣ်ကစၢ်ယွၤပၢအသးဘၣ်. အဃိန့ၣ်န့ၣ် မုၣ်ကီၤလံၢ်အသးန့ၣ်န့ၣ် အိၣ်ဝဲဒၣ်လၢအပူၤ, အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်အတၢ်အိၣ်မူန့ၣ်န့ၣ် ဃုမၤသံဒၣ်ထဲစီၤဒၤဝံးန့ၣ်လီၤ. စီၤဒၤဝံးန့ၣ်န့ၣ် အဝဲမ့ၢ်ပှၤတဂၤလၢအိၣ်ဒီးကစၢ်ယွၤန့ၣ်လီၤ. ပကွၢ်ကဒါက့ၤ အဝဲဒၣ်ဖဲအလဲၤဒုးတၢ်ဒီးစီၤကၤလံယၤအဆၢကတီၢ်န့ၣ်န့ၣ် အဝဲဒၣ်ပာ်ဖျါထီၣ်ဒီးတဲဘၣ်ဝဲဒၣ် စီၤပၤစီၤစီလူးဒီးခိၣ်နၢ်သ့ၣ်တဖၣ်လၢ ဖဲစီၤပၤသ့ၣ်တဖၣ်သံကွၢ်အီၤလၢ နကလဲၤဒုးပှၤအဝဲန့ၣ်န့ၣ် အိၣ်ဒီးအဂံၢ်အဘါဆူၣ် အိၣ်ဒီးအတၢ်လဲၤခီဖျိန့ၣ်လီၤ. နကလဲၤဒုးအီၤဒ်လဲၣ်. အဝဲဒၣ်ယၢၤထီၣ်ဝဲဒၣ် ဖဲယကွၢ်သိအဆၢကတီၢ်န့ၣ်န့ၣ် ယမၤနၢၤခ့ယုၢ်တၢ်သူသ့ၣ်တဖၣ် လၢကစၢ်ယွၤအဂံၢ်ဘါ လၢကျဲဒ်အံၤဒ်န့ၣ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်. အဃိန့ၣ်န့ၣ် ပာ်ဖျါထီၣ်ဝဲဒၣ် တၢ်အိၣ်မူန့ၣ်န့ၣ် အဝဲဒၣ်အိၣ်ဝဲဒၣ် ပတဲဒ်မးလၢမုၢ်ဆ့ၣ်မုၢ်ဂီၤ မ့ၢ်ဝဲဒၣ်ပှၤကွၢ်သိအဆၢကတီၢ်နာ်က့န့ၣ်န့ၣ် အဝဲဒၣ်အိၣ်ဒီးယွၤန့ၣ်လီၤ. အဃိန့ၣ်န့ၣ် အဝဲဒၣ်မၤနၢၤဝဲဒၣ် စီၤကၤလံယၤ, ဝံၤအလီၢ်ခံ အဝဲဒၣ်ဘၣ်ဃ့ၢ်ဝဲဒၣ် လၢအမံၤပှၢ်မၤသံအီၤလၢတၢ်လီၢ်တတီၤဘၣ်တတီၤန့ၣ်န့ၣ် ကစၢ်ယွၤန့ၣ်အိၣ်ဒီးအီၤထီဘိ, ခီဖျိလၢအဝဲဒၣ်အိၣ်ဒီးကစၢ်ယွၤအဃိသတးဒီး ပထံၣ်ဘၣ်ဝဲဒၣ်လၢ အဝဲဒၣ်လဲၤခီဖျိဝဲသ့ ဒီးမၤနၢၤဝဲဒၣ်သ့န့ၣ်လီၤ. အဃိန့ၣ်န့ၣ် အဝဲဒၣ်န့ၣ်န့ၣ် မုၣ်ကီၤလံၢ်အသးန့ၣ်တအိၣ်လၢအပူၤဘၣ်. ပထံၣ်ဘၣ်ဝဲဒၣ်ဖဲအမံၤပှၢ်ဃုမၤသံအီၤအဆၢကတီၢ်န့ၣ်န့ၣ် အခ့အပှၤသ့ၣ်တဖၣ်တဲအီၤလီၤ. နမ့ၢ်လဲၤမၤသံစီၤပၤစီၤစီလူးန့ၣ်သ့လီၤ. ဘၣ်ဆၣ်နာ်က့န့ၣ်န့ၣ် အဝဲဒၣ်တလဲၤမၤသံဘၣ်ဘၣ်. ပတဲဒ်မးလၢလဲၤဟံးဝဲဒၣ်ထံဒၢမ့ၢ်ဂ့ၤ, လဲၤသွဲၣ်ဝဲဒၣ်အဆ့အနွံမ့ၢ်ဂ့ၤန့ၣ် အိၣ်ဝဲဒၣ် လံာ်စီဆှံပာ်ဖျါထီၣ်ဝဲဒၣ် အဝဲဒၣ်သးလၢကမၤသံဝဲဒၣ်အမံၤပှၢ် လၢစီၤပၤစီၤစီလူးန့ၣ်န့ၣ် ပတဲဒ်မးလၢအသးတအိၣ်ဘၣ်, ခီဖျိလၢယွၤအသးအိၣ်လၢအပူၤ, အိၣ်ဒီးကစၢ်ယွၤအဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အတၢ်အိၣ်မူန့ၣ်န့ၣ် လၢခံန့ၣ်န့ၣ် ကဲထီၣ်ဘၣ်ဝဲဒၣ်စီၤပၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် စီၤဒၤဝံးအဂ့ၢ်လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်အတၢ်ကီတၢ်ခဲအဆၢကတီၢ်န့ၣ်န့ၣ် အဝဲဒၣ်အိၣ်ဒီးကစၢ်ယွၤအဃိသတးဒီး မၤနၢၤဝဲဒၣ်ဟီၣ်ခိၣ်အတၢ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဘၣ်ဂံာ်ဂုာ် လၢဟံၣ်ပူၤဃီပူၤန့ၣ်န့ၣ် လဲၤခီဖျိသ့ဝဲဒၣ်န့ၣ်လီၤ. ဒီးလၢခံတခါ ပကကွၢ်ဝဲဒၣ်ဖဲလံာ်လူၤကၣ်အဆၢဖးဒိၣ် 4 အဆၢဖိ 35 တုၤလၢ 38 န့ၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်ဂ့ၢ်တခါ ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲသ့ၣ်မၤတၢ်သးခုကစီၣ်ဒီးဟးဝဲဒၣ်ဆူ ခူဝ့ၢ်တဝ့ၢ်ဘၣ်တဝ့ၢ်န့ၣ်န့ၣ် တၢ်မၤအသးတဘျီ အဝဲသ့ၣ်တဖၣ်န့ၣ်န့ၣ် လဲၤဒိထီၣ်ဝဲဒၣ်ကဘီဒီးကလဲၤဝဲဒၣ်ဆူဝၤဘးခီ အဆၢကတီၢ်န့ၣ်န့ၣ် ပထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ဒ်မ့ၢ်ဝဲဒၣ်ပှၤဟီၣ်ခိၣ်ဖိတဂၤအသိးန့ၣ်န့ၣ် တၢ်ဘှံးအသးသ့ လီၤဘှံးလီၤတီၤသ့ အဃိသတးဒီးလံာ်စီဆှံပာ်ဖျါထီၣ်ဝဲဒၣ် အဝဲဒၣ်လဲၤမံလီၤဝဲဒၣ်လၢ ကဘီခံန့ၣ်န့ၣ် ပထံၣ်ဘၣ်ဝဲဒၣ်လၢလဲၤမံလီၤကဘီခံဆၢကတီၢ်န့ၣ်န့ၣ် ကလံၤမုၢ်လီၤဝဲဒၣ်ဖးဒိၣ် ဖဲအဝဲဒၣ်လဲၤတၢ်အဆၢကတီၢ်န့ၣ်လီၤ. ဒီးကလံၤမုၢ်လီၤတဘျီဃီန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် ပမ့ၢ်ဖးလၢခံခါစီၤကျိာ်တဲဝဲဒၣ်ထံန့ၣ် လဲၤနုာ်ဝဲဒၣ်ဆူကဘီပူၤ ဘူးကလီၤဘျၢလီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် သူၣ်ကိၢ်သးဂီၤ ဂုာ်ကျဲးစၢးကၢၢ်ဝဲဒၣ်ကဘီန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ပတဲဒ်မးလၢကၢၢ်ဝဲတန့ၢ်ဘၣ်. ဆၢကတီၢ်န့ၣ်န့ၣ် အဝဲသ့ၣ်သ့ၣ်နီၣ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်အိၣ်လၢကဘီခံမံဘၣ်သးလီၤ. တၢ်ကီတၢ်ခဲတအိၣ်ဒီးကစၢ်ခရံာ်နီတမံၤဘၣ် မံဃဲၤဃဲၤလၢကဘီခံ. ဖဲန့ၣ်အဆၢကတီၢ်အပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် ဘၣ်ကိၢ်ဘၣ်ဂီၤဒိၣ်မး လၢကဘီအံၤကလီၤဘျၢ ခီဖျိလၢလပီဒီးထံနုာ်ဝဲဒၣ်လၢ ကဘီပူၤအဃိန့ၣ်န့ၣ် လဲၤဒီးကီဒီးဝၤ ပတဲဒ်မးလၢ ဂဲၤဆၢထၢၣ်ဝဲဒၣ် လဲၤမၤဂဲၤထၢၣ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးဖဲန့ၣ်ပထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်ဒီးဒူဝဲဒၣ်ကလံၤအလိၤအဃိသတးဒီး ပထံၣ်ဘၣ်ဝဲဒၣ်လၢ ကလံၤန့ၣ်န့ၣ် အိၣ်ဝဲဒၣ်ဂၢၢ်တပၢၢ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢပတၢ်အိၣ်မူအပူၤန့ၣ်န့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်န့ၣ် ကအိၣ်ဝဲဒၣ် ကျဲအကပၤပၤန့ၣ်လီၤ. ဟံၣ်ဖိဃီဖိအတၢ်ကွၢ်ဆၢၣ်မဲာ်, ပှၤတဝၢပူၤ, ထံလီၢ်ကီၢ်ပူၤ, ထံကီၢ်တဘ့ၣ်ဘၣ်တဘ့ၣ်အတၢ်ကွၢ်ဆၢၣ်မဲာ်န့ၣ် ကအိၣ်ဝဲလီၤ. ဘၣ်ဆၣ်နာ်က့န့ၣ်န့ၣ် သ့ၣ်နီၣ်လၢ ကစၢ်ယ့ၣ်ၡူးခရံာ်လၢပဘါအီၤတဂၤန့ၣ်န့ၣ် အိၣ်ဒီးပှၤထီဘိ ထဲတမံၤပကသ့ၣ်နီၣ် ဒီးကိးဂဲၤဆၢထၢၣ်အီၤ လၢကဟဲမၤစၢၤပှၤလၢပတၢ်ကီတၢ်ခဲ ဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်န့ၣ်လီၤ. တၢ်နီၤဖးခံဘီတဘီဒီးကတၢၢ်တဘီန့ၣ်န့ၣ် ဖဲပအိၣ်ဒီးယွၤန့ၣ် ပမၤနၢၤမုၣ်ကီၤလံၢ်သ့လီၤ. ဖဲပအိၣ်ဒီးယွၤန့ၣ် ပမၤနၢၤမုၣ်ကီၤလံၢ်သ့လီၤ. လံာ် 1 ပ့းတရူး အဆၢဖးဒိၣ် 5 အဆၢဖိ 8 ပာ်ဖျါထီၣ်ဝဲဒၣ် မုၣ်ကီၤလံၢ်လၢအမ့ၢ်ဝဲဒၣ်ပဒုၣ်ပဒါန့ၣ်န့ၣ် တမံစိာ်မံခ့ဘၣ်. ပဝဲဒၣ်သ့ၣ်တဖၣ်န့ၣ် ပမံစိာ်မံခ့ဆူၣ်, ပှၤတနီၤနီၤဟဲဘါယွၤန့ၣ်န့ၣ် ဟဲမံခ့အိၣ်, အဃိန့ၣ်န့ၣ် ပတဲန့ၣ်မးလၢမ့ၢ်မုၣ်ကီၤလံၢ်န့ၣ် တမံစိာ်မံခ့ဝဲဒၣ်နီတစဲးဘၣ်. ဟးဃုဝဲပှၤဒ်သိးကယူၢ်လီၤဝဲဒၣ်န့ၣ်လီၤ. အဃိန့ၣ်န့ၣ် နတၢ်အိၣ်မူအပူၤ နကမၤနၢၤမုၣ်ကီၤလံၢ်န့ၣ်န့ၣ် နမ့ၢ်မံစိာ်မံခ့န့ၣ်န့ၣ် နမၤနၢၤအီၤတသ့လၢၤတက့ၢ်ဘၣ်. မ့ၢ်အဂ့ၢ်ဒ်လဲၣ် ပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် ကမၤနၢၤဝဲဒၣ်မုၣ်ကီၤလံၢ်အဂီၢ်န့ၣ်န့ၣ် ကစၢ်ယွၤအကလုၢ်ကထါန့ၣ် ကဘၣ်အိၣ်လၢအပူၤ, မၤနၢၤဝဲဒၣ်မုၣ်ကီၤလံၢ်လၢ တၢ်ကွဲးအသး, တၢ်ကွဲးအသးန့ၣ်န့ၣ် ပထံၣ်ဘၣ်ဝဲဒၣ်ဖဲလံာ်မးသဲအဆၢဖးဒိၣ် 4, ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ် ဒုၣ်တၢ်အီၣ်တၢ်အီဝံၤအဆၢကတီၢ်န့ၣ်န့ၣ် ပတဲဒံးမးလၢ တၢ်သးဝံၣ်အသးဒီးမုၣ်ကီၤလံၢ်န့ၣ် ဟဲလ့ပစီတဘျီဃီန့ၣ်န့ၣ် ပသ့ၣ်ညါ ဒီးပနၢ်ဟူဘၣ်တၢ်ဂ့ၢ်တလီၢ်လီၢ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢမုၣ်ကီၤလံၢ်န့ၣ်န့ၣ် ကလ့ပစီနၤန့ၣ်န့ၣ် ဖဲနဂံၢ်စၢ်ဘါစၢ်အဆၢကတီၢ် အကွၢ်ဝဲဒၣ်အကွဲဖိသ့ၣ်တဖၣ် လၢယကဘၣ်လဲၤဒီးလ့ပစီ ယကဘၣ်လဲၤဒီးမၤနၢၤဝဲဒၣ် ကစၢ်ယွၤအဖိမုၣ်ဖိခွါလၢဆၢကတီၢ်ဖဲလဲၣ်န့ၣ်န့ၣ် အိၣ်ဒီးအ technique လီၤတံၢ်လီၤဆဲးန့ၣ်န့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ပမ့ၢ်ကွၢ်ကဒါက့ၤ တၢ်လၢမုၣ်ကီၤလံၢ်အတၢ်ဟဲလီၤစၢၤလီၤသွဲၣ် အခီၣ်ထံးခီၣ်ဘိန့ၣ်န့ၣ် ပထံၣ်ဘၣ် ဒီးပသ့ၣ်ညါဘၣ်ဝဲဒၣ် တၢ်လၢမုၣ်ကီၤလံၢ်န့ၣ်န့ၣ် ဟဲလီၤဝဲဒၣ်လၢ တဲဒံးမးလၢဟဲခီဖျိဝဲဒၣ်လၢမူခိၣ်ကလူးလၢ Lucifer န့ၣ်လီၤ. ပမ့ၢ်ကွၢ်ကဒါက့ၤတၢ်လၢ Lucifer န့ၣ်န့ၣ် အမူအဒါအိၣ်ဝဲဒၣ်လၢကဘၣ်စံးထီၣ်ပတြၢၤမၤလၤကပီၤကစၢ်ယွၤလၢမူခိၣ်န့ၣ်လီၤ. ကစၢ်ယွၤတ့အီၤ ဒီးကစၢ်ယွၤဟ့ၣ်မူဟ့ၣ်ဒါအီၤအလီၢ် ဒီးတ့အီၤန့ၣ်န့ၣ် ပတဲဒံးမးလၢအိၣ်ဒီးအတၢ်ကူၣ်သ့, အိၣ်ဒီးအတၢ်သ့တၢ်ဘၣ်လီၤဆီန့ၢ်ဝဲဒၣ် မူခိၣ်ကလူးအဂၤသ့ၣ်တဖၣ်န့ၣ် ပတဲအီၤသ့န့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ခီဖျိလၢတၢ်ပာ်ဒိၣ်လီၤသး, ခီဖျိလၢတၢ်လီကီဝဲဒၣ်တၢ်လီၢ်တၢ်လၤအဃိန့ၣ်န့ၣ် ပတဲဒံးမးလၢဘၣ်ထီဒါက့ၤဝဲဒၣ်ကစၢ်ယွၤ, လၢခံန့ၣ်ဒီးကဲထီၣ်က့ၤဝဲဒၣ် ပတဲဒံးမးလၢထီဒါက့ၤဝဲဒၣ် ကစၢ်ယွၤအဖိမုၣ်ဖိခွါအဃိသတးဒီး ပသ့ၣ်ညါဘၣ်ဝဲဒၣ်လၢ ကဲဝဲဒၣ်မုၣ်ကီၤလံၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်ကဒါက့ၤတၢ်လၢမုၣ်ကီၤလံၢ်အနီၣ်ဂံၢ်န့ၣ်မ့ၢ်ဝဲဒၣ်ဃု, ပဝဲဒၣ်ဟီၣ်ခိၣ်ဖိ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပနီၣ်ဂံၢ်န့ၣ်မ့ၢ်ဒၣ်ယဲၢ်လီၤ. အဃိန့ၣ်န့ၣ် နီၣ်ဂံၢ်ယဲၢ်ဒီးနီၣ်ဂံၢ်ဃုန့ၣ် ပမ့ၢ်ထိၣ်သတြီၤန့ၣ်န့ၣ် နီၣ်ဂံၢ်ဃုန့ၣ်ဒိၣ်န့ၢ်ပှၤလီၤ. ပကမၤနၢၤဝဲဒၣ်နီၣ်ဂံၢ်ဃုန့ၣ်န့ၣ် ပမၤနၢၤတသ့ဘၣ်. ပအိၣ်ဒၣ်နီၣ်ဂံၢ်ယဲၢ်လီၤ. ဘၣ်ဆၣ်နာ်က့န့ၣ်န့ၣ် ပကဘၣ်သ့ၣ်ညါ ကစၢ်ယွၤလၢအမ့ၢ်ဝဲဒၣ်နီၣ်ဂံၢ်နွံန့ၣ်န့ၣ် အိၣ်ဝဲဒၣ်လၢမုၣ်ကီၤလံၢ်အဖီခိၣ်လီၤ. အဃိသတးဒီးပမၤနၢၤမုၣ်ကီၤလံၢ်ကသ့အဂီၢ်န့ၣ်န့ၣ် ပကဘၣ်ပာ်ဖှိၣ်လိာ်ပသးဒီးကစၢ်ယွၤန့ၣ်လီၤ. ပမ့ၢ်ပာ်ဖှိၣ်နၤဒီးကစၢ်ယွၤန့ၣ်န့ၣ် ပကမ့ၢ်ဝဲဒၣ်ပှၤ 12 န့ၣ်လီၤ. ပမ့ၢ်ကဲဝဲဒၣ်ပှၤ 12 န့ၣ်န့ၣ် ပတဲဒံးမးလၢပကမၤနၢၤဝဲဒၣ်မုၣ်ကီၤလံၢ်န့ၣ် အပျဲအသးန့ၣ်သ့လီၤ. ဘၣ်ဆၣ်နာ်က့န့ၣ်န့ၣ် ဒိးသန့ၤထီၣ်သးလၢပတၢ်ပာ်ဖှိၣ်ဒီးကစၢ်ယွၤအဖီခိၣ်န့ၣ်လီၤ. ပှၤတနီၤနီၤမ့ၢ်ပာ်ဖှိၣ်ဒၣ်ကစၢ်ယွၤလၢနီၣ်ဂံၢ်တၢန့ၣ်န့ၣ် ပတဲဒံးမးလၢကကဲဝဲဒၣ်ဃုန့ၣ်န့ၣ် န level န့ၣ် ကအိၣ်ဒၣ်ဒ်သိးမုၣ်ကီၤလံၢ်လီၤ. အဃိန့ၣ်န့ၣ် နမ့ၢ်ပာ်ဖှိၣ်ဝဲဒၣ်ခံသၢလွံၢ်ယဲၢ် ပတဲဒံးမးလၢဃုန့ၣ်န့ၣ် နနီၣ်ဂံၢ်န့ၣ် မ့ၢ်အါန့ၣ်န့ၣ် ပတဲဒံးမးလၢနကမ့ၢ်ဝဲဒၣ် ပှၤလၢအမၤနၢၤဝဲဒၣ် မုၣ်ကီၤလံၢ်န့ၣ်လီၤ. အဃိသတးဒီးတၢ်လၢမုၣ်ကီၤလံၢ်န့ၣ်န့ၣ် အစိကမီၤန့ၣ်ဆူၣ်ဒိၣ်မး အစိကမီၤဆူၣ်ဒိၣ်မးလၢနကမၤနၢၤအီၤန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် နမ့ၢ်အိၣ်ဒီးကစၢ်ယွၤ, နမ့ၢ်လဲၤတၢ်ဒီးအီၤန့ၣ်န့ၣ် နကမ့ၢ်ဝဲဒၣ် ပှၤလၢအမၤနၢၤဝဲဒၣ်မုၣ်ကီၤလံၢ်န့ၣ်လီၤ. ပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်အခ့အပှၤ လၢအမ့ၢ်ဝဲဒၣ်စီၤယူဒၤအံၣ်စကၤရံၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပိာ်ဝဲဒၣ်ကစၢ်ယ့ၣ်ၡူးခရံာ်အခံဘူးဘူးတံၢ်တံၢ်လီၤ. ဘၣ်ဆၣ်နာ်က့န့ၣ်န့ၣ် အဝဲဒၣ် ပိာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ပိာ်ဝံၤဒီးတၢ်မံၤလီၤ. ပတဲဒံးမးလၢကဟ့ၣ်လီၤသး ဒီးကမၤဝဲဒၣ်လၢသူၣ်လၢသး ဒီးကအိၣ်ဒီးတၢ်နာ်ကစၢ်ခရံာ်လၢလၢပှဲၤပှဲၤန့ၣ်န့ၣ် တဲဒံးမးလၢမျးကယၤန့ၣ်တပှဲၤဘၣ်. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ လၢခံန့ၣ်န့ၣ် အဝဲဒၣ်န့ၣ်န့ၣ် ဆါလီၤကွံာ်ဝဲဒၣ်ကစၢ်ယ့ၣ်ၡူးခရံာ် လၢစ့ ပတဲဒံးမးလၢ 30 န့ၣ်လီၤ. အဃိန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် မုၣ်ကီၤလံၢ်န့ၣ် ဒၢနုာ်လီၤဝဲဒၣ်အသးအပူၤလၢ ဒၢနုာ်လီၤဝဲဒၣ် စီၤယူဒၤအံၣ်စကၤရံယိၤအပူၤလၢမုၣ်ကီၤလံၢ်အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ မုၣ်ကီၤလံၢ်န့ၣ်မၤတၢ်လၢ စီၤယူဒၤအံၣ်စကၤရံယိၤအဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်အတၢ်အိၣ်မူန့ၣ် ဟးဂီၤကွံာ်ဝဲဒၣ်န့ၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ် ဒ်သိးဒီးပကမ့ၢ်ပှၤလၢအမၤနၢၤမုၣ်ကီၤလံၢ်န့ၣ်န့ၣ် မ်ပကအိၣ်ဒီး ပကစၢ်ခရံာ် ပကအိၣ်ဒီးကစၢ်ယွၤ လၢပတၢ်အိၣ်မူပူၤ ဒီးပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. တၢ်ကတိၤလၢခံဒ်တစဲးန့ၣ်လီၤ. ပှၤတနီၤနီၤကလဲၤခီဖျိဘၣ်ဝဲဒၣ်ဟီၣ်ခိၣ်အတၢ်ကီတၢ်ခဲ လၢမ့ၢ်ဝဲဒၣ်ကျိၣ်စ့အိၣ်မ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤန့ၣ်န့ၣ် ကအိၣ်ဝဲဒၣ်လၢဟီၣ်ခိၣ်အမဲာ်ဖံးခိၣ် လၢပကဘၣ်လဲၤခီဖျိန့ၣ်အိၣ်ဝဲဒၣ်အမျိုးမျိုးန့ၣ်လီၤ. ပဝဲဒၣ်သ့ၣ်တဖၣ်လၢပဟဲထီၣ်ဆၢကတီၢ်ခဲအံၤန့ၣ်န့ၣ် ပကတၢၢ်လဲၤခီဖျိဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢပကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. အဃိသတးဒီးပကဘၣ်စံးဘျုးကစၢ်ယွၤန့ၣ်လီၤ. လၢခံကတၢၢ် ယအဲၣ်ဒိးမၤကတၢၢ်ဝဲဒၣ်တၢ်ဂ့ၢ်လၢလံာ်ယိၤဟၣ်အဆၢဖးဒိၣ် 5 အဆၢဖိ 1 တုၤလၢ 9 န့ၣ် ပထံၣ်ဘၣ်ဝဲဒၣ်လၢ နိၣ်အိၣ်ဝဲဒၣ်လၢဝ့ၢ်ယရူၤၡလ့ၣ်အပူၤ တဖျၢၣ် ပတဲဒ်မးလၢနိၣ်တနိၣ်ဖဲန့ၣ်, ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ နိၣ်တဖျၢၣ်န့ၣ်န့ၣ် ဘၣ်တၢ်ကိးလၢဧ့ၤဘြံၤအကျိာ်လၢအမ့ၢ်ဝဲဒၣ် Bethesda, Bethesda, အဝဲန့ၣ်န့ၣ်မ့ၢ်ဝဲဒၣ်နိၣ်တဖျၢၣ်, နိၣ်တဖျၢၣ်န့ၣ်န့ၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဆူးတၢ်ဆါသ့ၣ်တဖၣ်န့ၣ်န့ၣ် ဟဲဒီးပာ်ဖှိၣ်ထီၣ်သကိးသးလၢနိၣ်တဖျၢၣ်အံၤအပူၤ, ဒီးပထံၣ်ဘၣ်ဝဲဒၣ်လၢပှၤဆူးပှၤဆါတနီၤန့ၣ်မ့ၢ်ဝဲဒၣ်ပှၤမဲာ်ဘျီး, တနီၤနီၤမ့ၢ်ဝဲဒၣ်ပှၤခီၣ်ဟးဂီၤ, တနီၤနီၤမ့ၢ်ဝဲဒၣ်ပှၤစုဃ့ထီ သ့ၣ်တဖၣ်န့ၣ်အိၣ်ဝဲဒၣ်အမျိုးမျိုးန့ၣ်လီၤ. အဝဲသ့ၣ်တဖၣ်န့ၣ် ဟဲဝဲဒၣ်ဆူနိၣ်တဖျၢၣ်အပူၤန့ၣ်န့ၣ်, လၢနိၣ်တဖျၢၣ်အပူၤန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် တုၤမ့ၢ် ပတဲဒ်မးလၢတၢ်ဆၢကတီၢ်ဘၣ်ဝဲဒၣ်လၢမူခိၣ်ကလူးတဂၤန့ၣ်န့ၣ် ကဟဲမၤဝါဝဲဒၣ်ထံအဆၢကတီၢ်န့ၣ်န့ၣ်, ပှၤလၢအလဲၤစံၣ်နူဆိဝဲဒၣ်နိၣ်တဖျၢၣ်ပူၤလၢထံကျါန့ၣ်န့ၣ်, အဝဲဒၣ်တၢ်ဆူးတၢ်ဆါန့ၣ်ဘျါလီၤ. ပတဲဒ်မးလၢနမ့ၢ်အိၣ်ဒီးတၢ်ဆူးတၢ်ဆါ တမံၤဂ့ၤတမံၤဂ့ၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ နမ့ၢ်လဲၤစံၣ်လီၤနသးန့ၣ်န့ၣ်, နမ့ၢ်လဲၤနုာ်ဆိန့ၣ်န့ၣ် နကဘျါက့ၤဝဲဒၣ်န့ၣ်လီၤ. ဖဲန့ၣ်အကျါ လံာ်စီဆှံပာ်ဖျါထီၣ်ဝဲဒၣ် ပှၤအိၣ်ဝဲဒၣ်တဂၤ အဝဲဒၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲန့ၣ်န့ၣ်, ပတဲဒ်မးလၢတၢ်ဆူးတၢ်ဆါန့ၣ်န့ၣ် 38 နံၣ်, ဟးတသ့လဲၤတသ့, ဒီးပတဲဒ်မးလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲနးနးက့ၤကျ့ၤန့ၣ်လီၤ. အဝဲဒၣ်လဲၤအိၣ်ခိးဝဲဒၣ်နိၣ်ဖဲန့ၣ်တသီဘၣ်တသီလီၤ. မူခိၣ်ကလူးဟဲလီၤတဘျီဃီန့ၣ်န့ၣ်, ပှၤလၢအမဲာ်ချံဘျီၣ်နာ်က့န့ၣ်န့ၣ် ပတဲဒ်မးလၢအခီၣ်ဂ့ၤဧါ, အဝဲဒၣ်မဲာ်ချံဘျီၣ်နာ်က့ အဲၣ်ဒိးဝဲဒၣ်လၢအဲၣ်ဒိးထံၣ်က့ၤတၢ်န့ၣ်န့ၣ် ပတဲဒ်မးလၢ အဝဲဒၣ်မူခိၣ်ကလူးဟဲမၤဝါထံတဘျီဃီန့ၣ်န့ၣ်, အဝဲဒၣ်လဲၤစံၣ်ဆိဒီးအဝဲဘျါက့ၤဝဲဒၣ်. ဒ်န့ၣ်အသိးစ့ၢ်ကီးလီၤ ပှၤလၢဃ့မုာ်ဃ့ထီ ပှၤလၢခီၣ်ဟးဂီၤသ့ၣ်တဖၣ်န့ၣ်န့ၣ် မ့ၢ်လဲၤဆိန့ၣ်န့ၣ် တဲဒ်မးလၢ ဘျါက့ၤဝဲဒၣ်န့ၣ်လီၤ. ဖဲန့ၣ်ကစၢ်ယ့ၣ်ၡူးခရံာ်ထံၣ်လိာ်ဒီးပှၤတဂၤဒီးသံကွၢ်ဝဲဒၣ်, နအဲၣ်ဒိးဘျါဧါ, ပမ့ၢ်တဲလၢပကျိာ်ပကျါန့ၣ်န့ၣ် တဲဝဲဒၣ် ယအဲၣ်ဒိးဘျါဝဲသ့, ဘၣ်ဆၣ်နာ်က့ ယဘျါတသ့ဘၣ်န့ၣ်န့ၣ် ခီဖျိလၢ မူခိၣ်ကလူးဟဲဒီးမၤဝဲဒၣ် ဝါဝဲဒၣ်ထံအဆၢကတီၢ်န့ၣ်န့ၣ် ပှၤလဲၤလီၤဆိလၢယမဲာ်ညါ, ဒီးပှၤလၢအကလဲၤစိာ်နူယၤလၢထံကျါန့ၣ်န့ၣ် တအိၣ်ဘၣ်အဃိန့ၣ်န့ၣ် ယဘျါတသ့ဘၣ်. ပမ့ၢ်တဲအါထီၣ်ဒ်သိးပနၢ်ပၢၢ်ကသ့အဂီၢ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢပှၤတဂၤန့ၣ်န့ၣ် ပှၤလၢကဟဲမၤစၢၤအီၤတဂၤဂၤမ့ၢ်တအိၣ်ဘၣ်န့ၣ်န့ၣ် လ့ၤတက့ၤဘျါဝဲတသ့ဘၣ်. ဘၣ်မနုၤဃိလဲၣ် အိၣ်ခိးဝဲဒၣ် 38 နံၣ်လံ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်ဘၣ်ကွၢ်ဆၢၣ်မဲာ် မ့ၢ်ဝဲဒၣ်ဟီၣ်ခိၣ်အတၢ်ကီတၢ်ခဲလၢတၢ်ဆူးတၢ်ဆါတခါအံၤန့ၣ် မ့ၢ်ဝဲဒၣ်တၢ်ကီဒိၣ်မးန့ၣ်လီၤ. ဘၣ်ဆၣ်ဒီးမုၢ်တနံၤလၢထံၣ်ဒီးကစၢ်ယွၤ ကစၢ်ယ့ၣ်ၡူးခရံာ်န့ၣ်န့ၣ် အဝဲဒၣ်ဘျါက့ၤဝဲဒၣ်လၢ တၢ်နာ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးဒီး ဟီၣ်ခိၣ်အမဲာ်ဖံးခိၣ်န့ၣ်န့ၣ် ပဝဲဒၣ်သ့ၣ်တဖၣ် ပကအိၣ်ဒီးတၢ်ဆူးတၢ်ဆါတဂၤတမံၤတဂၤတမံၤ, ပကအိၣ်ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ် လၢဟီၣ်ခိၣ်အမဲာ်ဖံးခိၣ်တဂၤတမံၤတဂၤတမံၤန့ၣ်လီၤ. ဘၣ်ဆၣ်မုၢ်တနံၤလၢ ပသ့ၣ်ညါဝဲဒၣ်လၢ ပမ့ၢ်အိၣ်ဒီးကစၢ်ခရံာ်န့ၣ်န့ၣ် အဝဲဒၣ်ကမ့ၢ်ပှၤလၢ အမၤစၢၤပှၤ, ဒီးပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. တနံၤညါအံၤ တၢ်ဂ့ၢ်ခိၣ်သ့ၣ်လၢအတဲဘၣ်ပှၤ, ဖဲပအိၣ်ဒီးယွၤန့ၣ် ပမၤနၢၤတၢ်သ့လီၤ. မ်ပကမ့ၢ်သကိးကစၢ်ယွၤအဖိမုၣ်ဖိခွါ လၢပကအိၣ်ဒီးကစၢ်ယွၤ လၢပလဲၤခီဖျိဝဲဒၣ် ဟီၣ်ခိၣ်အတၢ်ကီတၢ်ခဲ ကသ့အဂီၢ်န့ၣ်န့ၣ် ပကအိၣ်ဒီးကစၢ်